နံၤလၢအဂ့ၤ နံၤလၢအဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ စံးဘျုးသုအဒိၣ်အါ ကိးဒံကိးဂၤ လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. အဆိတချုးလၢလဲၤလၢတၢ်ကစီၣ်တခါ ယကတဲနၢ်ပၢၢ်ဒီမုၢ်ဒီတကိးလၢ Facebook ပူၤတစဲးဖိနီၤ ဆဲးကျိးယၤတန့ၢ်ဘၣ်, ကၠီဒံနိတဂၤမးန့ၣ် သုဒိၣ်လဲၣ် ယလဲၤကနၣ်က့ၤလၢတၢ်ကလုၢ်ဒီး ယဆဲးကဒါက့ၤအီၤဒီး တန့ၢ်ယဘၣ်, ဘၣ်နၤမုၢ်နၤယၤမုၢ်ဆါသ့ၣ်ညါဘၣ် တၢ်ယဲဒၣ်ယအိၣ်လၢယဒၢးတဖျၢၣ်ပူၤဆဲးတန့ၢ်ဘၣ်, ဘၣ်ဆၣ်သနာ်က့ ယကဂုာ်ကျဲးစၢးဃုကျဲလၢယကထီထီၣ်တၢၢ်တဖျၢၣ်, အိၣ်လၢယကစၢ်ဟံၣ်ပူၤန့ၣ် တန့ၢ်ဘၣ် ယဘၣ်လဲၤထီၣ်လၢတၢ်ဖီခိၣ်န့ၣ် ကလဲၤထီၣ်အိၣ်ဒီနံၤကျၢၤဒ်တၢ်ပျီပူၤယါန့ၣ် တၢ်ကိၢ်အတၢ်ချံၣ်ယၤဒုး မၤတပ့ၢ်ယဘၣ် ယလဲၤထီၣ်တနံၤခံဘျီမးနီၤ, မုၢ်ဂီၤခီတဘျီ လဲၤဟံးန့ၢ် လဲၤဃုဖးတၢ်ကစီၣ် ဝံၤဘျီဟးက့ၤကတိၤလီၤ ဝံၤဘျီလဲၤထီၣ်ပာ်လီၤဒီးတဘျီဒီး ဘၣ်ဃ့ကညးဃ့ဝံသးစူၤ ဒီပုၢ်ဝဲၢ်သ့ၣ်တဖၣ်လၢအဆဲးကျိးယၤ, မ့ၢ်ပာ်တ့ၢ်ဃာ်န့ၢ်ယၤတၢ်ကလုၢ်န့ၣ် ယကဆဲးက့ၤနၤဒၣ်ဝဲ, န့ၣ်နီၤ, ကဲ ပကလဲၤကွၢ်တၢ်ကစီၣ်လၢ ข่าวสด online ပာ်လီၤဝဲဒၣ်နီၤ, အမံးနံး 10 ဘျဲၣ်ဒံးလီၤ. ကွဲးလီၤဝဲဒၣ်ကဲ သီခါတပၤစံၣ်ထံၣ်န့ၣ် အတၢ်ဘီယူၤနီၤ တဲဒၣ်နီၤ အတၢ်ဘီဒ်ကဖၣ်ဒ်သိးယူၤညီတဲဝဲဒၣ်, ဘၣ်မတၤဒ်လဲၣ်လၢအဝဲဂုာ်ကျဲးစၢးတဘၢခီနညါ, အဝဲဒၣ်လဲၤဂုာ်ဝၢ်လီၤဝဲလၢ 7-Eleven အပူၤန့ၣ်ဒီး ထုးန့ၢ်ဝဲ, ဂုာ်ကျဲးစၢးသံကွၢ်ပှၤကညီတချုးဘၣ် ဘၣ်ဃးလၢတၢ်ဆူးပံာ်ဝဲမ့ၣ်အူ တၢ်မၤလီၤပံာ်တခါန့ၣ်နီၤ နထုးထီၣ်ဒီးနဘ့ၣ်ဒီးအဝဲဖှီၣ်ဝဲဖၠူၤကျါ မၤလီၤပံာ်မ့ၣ်အူ, သီခါတပၤန့ၣ် ထံၣ်ဝဲဒၣ်တၢ်မတၤဒ်လဲၣ်န့ၣ် ထံၣ်ဝဲဒၣ်ကါတခိၣ် ကါဝါဝါတခိၣ်န့ၣ် အူအီၤဝဲဒၣ် မ့ၣ်အူကဲၤထီၣ်ဝဲဒၣ်လၢဖီလာ်န့ၣ်, တဘျီဃီန့ၣ် ပှၤကၢ်ဃၢၤပှၤမၤတဘၣ်ဘၣ် အိၣ်ဒၣ်ပှၤကၠီထီၣ်သိဒီးပှၤကဆဲးအိၣ်လၢ foundation သ့ၣ်တဖၣ်န့ၣ်လီၤ. ဘၣ်ဆၣ် သီခါတပၤအံၤနီၤ အဝဲဒၣ်ယိၤကိးဝဲဒၣ် พระคุณช่วย คุณพระช่วยของแท้ တၢ်နီၢ်ကီၢ်လီၤ တဲဝဲဒၣ် original လီၤ professional လီၤ သီခါတဂၤအံၤ. အဃိသတးန့ၣ် သီခါတပၤအံၤ ဝံသးစူၤနီၤ, တချုးလၢ foundation လၢအဆူးပံာ်မ့ၣ်အူဟဲဒံးဘၣ်န့ၣ် သီခါတပၤန့ၣ် ထံၣ်ဃီၤဝဲဒၣ်ကါတခိၣ်အံၤ အတၢ် မ့ၣ်အူကဲၤထီၣ်မ့ၣ်အူအီၣ်ထီၣ်တဘျီဃီန့ၣ် အဝဲဒၣ်တမၤယံာ်မၤနီၢ်လိာ်သးဘၣ် ဝၢ်ဃီၤလၢ 7 အပူၤန့ၣ် တဘျံးန့ၢ်ဝဲဒၣ်တၢ်လၢဆဲကိးဖျၢၣ်ဒဲးန့ၣ် ပှၤကဘၣ်ဆီလီၤဝဲ တၢ်မၤပံာ်မ့ၣ်အူဒ်သိး gas တဖျၢၣ်တဖျၢၣ်နီၤ အဂီၤဂီၤ ဒီးဟံးန့ၢ်ဝဲတထံၣ်ဃီဒီး ဟဲဃီၤတထံၣ်ဃီဒီး အဝဲဒၣ်ကျဲးစၢးဆူးပံာ်ဝဲဒၣ်စံၣ်တဖၣ်ညါန့ၣ် အတၢ်ဘီယူၤကလံၤဃီနၤ တၢ်ကစီၣ်ကွဲးဝဲဒၣ်ဒ်န့ၣ်, ဒီးပှၤအါဂၤန့ၣ် သူၣ်ခုသးခုဒီးပှၤအါဂၤစံးထီၣ်ပတြၢၤအီၤလၢအဝဲအိၣ်ဒီးတၢ်ဒူတၢ်ဃိၤ ဒီးဖဲလဲၤဆူးပံာ်တၢ်အခါန့ၣ် ပှၤတဲအီၤလၢ ဆူးပံာ်လၢအဖီခိၣ် ဆူးထီၣ်လၢ မီတကါဖီခိၣ် ဘၣ်ဆၣ်သနာ်က့ သီခါတပၤအံၤ အဝဲ พระภิกษุ နီၤ ကိးဝဲဒၣ်နီၤ ထံၣ်ဝဲဒၣ်မ့ၣ်အူအတၢ်ကိၢ်ဒီးတၢ်ကဲၤထီၣ်သးန့ၣ် ဆိလၢအဖီလာ်, ဖဲလၢတလဲၤဝဲနုာ်ဃီၤဟံးန့ၢ်ဒံး တၢ်မၤပံာ်မ့ၣ်အူဘၣ်န့ၣ် တၢ်ဖိတဲန့ၣ်တဖျၢၣ်လီၤနီၤ နာ်က့ဖးဃၢညါ, ဘၣ်ဆၣ်သီခါတပၤစံၣ်ကၠီဝဲ, ထံၣ်ဝဲဒၣ်မ့ၣ်အူကဲၤထီၣ်ဖဲအဖီလာ်ဒီး ပှၤမၢနာ်က့အဆဲးအခးလၢဖီခိၣ်တခးဘၣ်, အဝဲတကူးလိာ်သးဒီးခးဝဲဒၣ်လၢဖီလာ်န့ၣ် မ့ၣ်အူန့ၣ် လီၤကယၤဝဲဒၣ်, ကိၢ်ညါလီၤဝဲဒၣ်, ဒီးတုၤမ့ၢ် foundation ဟဲန့ၣ် အဝဲမၤလီၤပံာ်ကဒါက့ၤဝဲဒၣ်, အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢ အဝဲဒၣ်ဘၣ်တၢ်ပာ်လီၤအီၤ ဒီးဘၣ်တၢ်စံးထီၣ်ပတြၢၤဝဲသီခါတပၤလၢအအိၣ်ဒီးတၢ်ဒူတၢ်ဃိၤန့ၣ်လီၤ. တၢ်ဂ့ၢ်တၢ်ကျိၤကဲထီၣ်သး 15 သီဖဲမဟါတနံၤနီၤ, ဖဲ 6 နၣ်ရံၣ် ကါတခိၣ်မ့ၣ်အူအီၣ်ထီၣ်ဝဲဒၣ် တၢ်လီၢ်တၢ်ကျဲန့ၣ် တဲဝဲဒၣ် ตลาด AC, Asia, Asia သ့ၣ်ညါဘၣ် ကွဲးလၢ AC ဃီ ลานลูกกา คลอง 4 အဝဲဒၣ် ลาดสวาย อำเภอลำลูกกา จังหวัดปทุมธานี တၢ်တခါန့ၣ်ဒုးပလဲၤဘၣ်မးမးလီၤ ပသ့ၣ်ညါ, တဲဝဲဒၣ် ဖဲလၢမ့ၣ်အူကဲၤထီၣ်အခါန့ၣ် ပှၤအါဂၤန့ၣ် ပျံၤတၢ်ဖုးတၢ် မၤတၢ်တသ့တဘၣ်လၢၤဘၣ် ဘၣ်ဆၣ်သီခါတပၤအိၣ်ဝဲဒၣ်ဒီးအတၢ်လဲၤခီဖျိနၤဧၢ တဲဝဲဒၣ်, ဘၣ်မတၤဒ်လဲၣ်သီခါတပၤတချုးလၢဟဲကဲသီခါဘၣ်န့ၣ် အဝဲဒၣ်ကဲဝဲဒၣ် foundation လၢပှၤမၤပံာ်မ့ၣ်အူနၤ, အဃိန့ၣ် တၢ်လဲၤခီဖျိသ့ၣ်ညါဝဲဒၣ် အဝဲအိၣ်ဒီးတၢ်ပ့ၢ်တၢ်ဆှါ လၢကမၤစၢၤက့ၤဝဲဒၣ် မ့ၣ်အူသုတအီၣ်ဟးဂီၤပှၤကါတခိၣ်တဂ့ၤ, မ့တမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကါပူၤသုတဟးဂီၤတဂ့ၤ, ဒီးပှၤကညီလၢမ့ၢ်အိၣ်လၢကါပူၤနာ်က့ ကပူၤဖျဲးဒၣ်ဝဲ, သီခါတပၤအံၤဆၢတဲာ်လီၤအသးန့ၣ်လီၤ. အတၢ်ကစီၣ်တခါအံၤ post လီၤဝဲဒၣ်လၢ Facebook အမံၤလၢ JS 100 Run Run Deal အဝဲဒၣ်န့ၣ် အဝဲပကတဲဒ်လဲၣ်နီၤ သီခါတပၤအမံၤဒိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလၢအဝဲမ့ၢ်သီခါ ဘၣ်ဆၣ်သနာ်က့နီၤ အိၣ်ဒီးတၢ်ဒူတၢ်ဃိၤ အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်လဲၤခီဖျိလၢကဆၢတဲာ်လီၤသးလၢ ကဝၢ်နုာ်ဃီၤလၢ seven အပူၤ လၢတဘၣ်သံကွၢ်ပှၤနီတဂၤဘၣ် တချုးလၢၤဘၣ်တၢ်အံၤ ကမၤညီ ယကမၤဆိညီတၢ်ဖျၢၣ်တကးတချုးလၢၤဘၣ် လဲၤတဘျံးန့ၢ်ပှၤတၢ်ဒီး ဟးက့ၤဃီၤစံၣ်ဒ်တၢ်ဘီယူၤကလံၤ ဒီးတုၤဝဲဒၣ်လၢအဝဲခးလီၤပံမ့ၣ်အူ လီၤကယးထီၣ်ဝံၤဘျီ foundation လၢပှၤမၤစၢၤတၢ်လၢပှၤဆဲးဖိဟဲတုၤဒီး အဝဲဒၣ်မၤလီၤပံာ်က့ၤဝဲဒၣ်န့ၣ်လီၤ. ပကတဲမးတၢ်ခဲလၢာ်န့ၣ် လိၣ်ဝဲဒၣ်ဒီးတၢ်လဲၤခီဖျိက့နၤ, တၢ်လဲၤခီဖျိမ့ၢ်အိၣ်န့ၣ် နသူၣ်ဒူသးဒူ, အဒ်သိး gas ကဲၤထီၣ်ဘၣ်ဖုးလၢနဟံၣ်ပူၤ နတၢ်လဲၤခီဖျိမ့ၢ်တအိၣ်ဘၣ် နမ့ၢ်ထီၣ်ဘၣ်တၢ်မၤလိဘၣ်န့ၣ် နကပျံၤတၢ်ဖုးတၢ် နကစံၣ်တၢ်လၢနဟံၣ်ပူၤ နတၢ်လဲၤခီဖျိမ့ၢ်အိၣ်န့ၣ် gas ထူၣ်ဖျဲးကဲၤထီၣ်နာ်က့ ဟူးဟးဟူးဟးန့ၣ် အတမ့ၢ်အတၢ်ကီဘၣ်. နလဲၤနဖီၣ်, နဖီၣ်န့ၢ်အပျံၤန့ၣ် တဖျ့ယဲတထံၣ်န့ၣ် မ့ၣ်အူလီၤပံာ်, မ့ၢ်တလီၤပံာ်ဧါ နပံာ်ဒီးနစုမုၢ်ခိၣ်န့ၣ် လီၤပံာ်လီၤ. အလဲၤတဖိဒၣ်ဝဲလၢတၢ်မဲာ်ညါန့ၣ် အတဘၣ်နၤနီတမံၤဘၣ်. မ့တမ့ၢ်ဘၣ် စုကၠီၣ်တၢ်ကံးညာ်ဒီး နလဲၤပဲဘၢက့ၤလၢအကဲၤထီၣ်တၢ်န့ၣ် အလီၤပံာ်စ့ၢ်ကီး. အဝဲန့ၣ်ပှၤလၢအထီၣ်ဘၣ်တၢ်မၤလိဒီးအတၢ်လဲၤခီဖျိအိၣ်န့ၣ် အဝဲဘၣ်သဂၢၢ်ဒီးတၢ်ထုးခံနီၤသး တၢ်ကဲထီၣ်သးသတူၢ်ကလာ်န့ၣ် အဝဲဒၣ် အိၣ်ဒီးတၢ်ပဲာ်ထံနီၤဖး တၢ်ဆိကမိၣ်ထံ ယကဘၣ်မၤဆိဖဲလဲၣ်တခါလဲၣ်. တမ့ၢ်လၢစံၣ်ဒီးဟံၣ်အူထီၣ်ဒီဖျၢၣ်ယါန့ၣ် တမ့ၢ်က့ဘၣ်နီၤ. ဒီးသီခါတပၤမ့ၢ်တဟဲမၤစၢၤဘၣ်ဒီး ကါတခိၣ်ဒီးကလီၤဘှံးဝဲခဲလၢာ်လီၤ. ဘၣ်ဆၣ်သနာ်က့သီခါတပၤအံၤ အဝဲဒၣ်အိၣ်ဝဲဒၣ်ဒီးအတၢ်လဲၤခီဖျိ မၤဘၣ်တၢ်လၢတၢ်ဟးမၤလီၤပံာ်မ့ၣ်အူကဲၤထီၣ်သ့ၣ်တဖၣ် ပကတဲမး နွံကူၣ်ဖးနီၤ, မၤဘၣ်တၢ်လၢကူၣ်ဖးအဃိသတးန့ၣ် တၢ်မၤစၢၤက့ၤပှၤသးသမူ အဝဲဒၣ်မ့ၢ်ဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်, ကးတၢ်ဘီလံ ဘၣ်ဆၣ်သနာ်က့ဟ့ၣ်လီၤအသး လၢပှၤအါဂၤအဂီၢ်, ဒီးပှၤအီၣ်မကြၢးဒီဒူၣ်ဒီထၢလၢ media ပူၤစ့ၢ်ကီးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.